Hello everyone, good morning နီၤ, ကိးဂၤဒဲးနီၤ, ဂီၤလၢအဂ့ၤနီၤ, အိၣ်ဆူၣ်အိၣ်ချ့နီၤ, အိၣ်ဃူအိၣ်ဖိး အဲၣ်လၢာ်ကွံလိာ်သးခဲလၢာ်နီၤ, ယပှၤကလုာ်ကညီဖိနီၤ, အိၣ်ဆူၣ်လၢ်စဲးကိးဂၤဒဲးနီၤ, ယပျိဖိစီဖိ, တနံၤအံၤန့ၣ် အဝဲဒၣ်လါထီၣ်ဒၣ် 7 သီလံမးနီၤ, 7 သီ February ခီပညီန့ၣ် နလါဘၣ် ပယီၤကတဲနီၤ, 2 လါနီၤ, 2022 လၢဂီၤယကဲဝဲဒၣ် လါထီၣ် 7 သီ, နလါဘၣ် 2022 နီၤ, ယသးအိၣ် တဲဖျါဒီးဒုးသ့ၣ်ညါကဒီး အဝဲဒၣ်ဘၣ်ထွဲလၢ ပူၤကွံာ်မဟါတသီခံသီနီၤ လၢ သုးက့ 6 နီၤ, သုးရ့ၣ် 18 သုးဒ့ 4 နီၤ, ဖီၣ်န့ၢ်ဝဲဒၣ်ပယီၤကျိချံဒီးမၤန့ၢ်ဝဲဒၣ် ဒုၣ်ဒါပယီၤတၢ်စုကဝဲၤ ကျိချံသ့ၣ်တဖၣ်န့ၣ်နီၤ, အဝဲန့ၣ် ယအဲၣ်ဒိးတဲအါထီၣ်ဒ်အံၤနီၤ, အဝဲန့ၣ် ခိၣ်နၢ်တဂၤ အိၣ်ဝဲဒၣ်လၢခဲအံၤန့ၣ် လၢ Portugal နီၤ, ခီပညီန့ၣ် ထံကီၢ် Portugal နီၤ, ကဲဝဲဒၣ်ပှၤ Portuguese ဖိနီၤ, ပကိးအမံၤလၢ အဝဲသုးခိၣ်, အဝဲမ့ၢ်သုးခိၣ်တဂၤ, အဝဲအမူဒါလီၢ်လၤန့ၣ်ဟီဒ်န့ၣ် ကဲဝဲဒၣ်လၢ တၢ်ဒုးဂ့ၢ်ဝီလီၤဆီနီၤ ဝဲၤဒ့, တၢ်ဒုးဂ့ၢ်ဝီလီၤဆီဝဲၤဒ့နီၤ, သုးခိၣ်ကျၢၢ်ဖိ စီၤဆၣ်ဂ့ၤနီၤ, အဝဲန့ၣ်ဆဲးကျိးယၤ, မၢယတဲလီၤ ဒီးဒုးသ့ၣ်ညါ သုးမုၢ်ဒိၣ်သုးဖိသ့ၣ်တဖၣ်လၢ သုးက့ 6 လၢ သုးရ့ၣ် 18 သုးဒ့ 4 နီၤ, လၢသုမၤန့ၢ်ဒုၣ်ဒါပယီၤကျိချံသ့ၣ်တဖၣ်န့ၣ်နီၤ, သုးခိၣ်သုးနၢ်လၢမၤသကိးဒုၣ်ဒါပယီၤ NCA ခိၣ်နၢ်သ့ၣ်တဖၣ်န့ၣ် မ့ၢ်မၢသုက့ၤဟ့ၣ်က့ၤပယီၤကျိချံသ့ၣ်တဖၣ်န့ၣ် လီဝး သုတဘၣ်က့ၤဟ့ၣ်တဂ့ၤ တဲဝဲဒၣ်နီၤ, အဝဲမၢယတဲသုနီၤ, အဃိန့ၣ် သုးခိၣ်ကျၢၢ်ဖိ စီၤဆၣ်ဂ့ၤ တဲဝဲဒၣ်လၢ သုတဘၣ်က့ၤဟ့ၣ် NCA ခိၣ်နၢ်တဂ့ၤ, သုတဘၣ်က့ၤဟ့ၣ်ဝဲဒၣ်ပယီၤအကျိချံနီတဘျီတဂ့ၤနီၤ, သုန့ၢ်ဘၣ်ပယီၤကျိချံသ့ၣ်တဖၣ်န့ၣ်န့ၣ် ပာ်လၢသုဂီၢ်, သူဂ့ၤလၢသုဂီၢ်, မ့ၢ်တၢ်သးဆိၣ်ဂ့ၤလၢသုဂီၢ်ကျဲတဘိလံနီၤ, တမ့ၢ်သုတၢ်ကမၣ်ဘၣ်, တမ့ၢ်သုလဲၤဂုာ်န့ၢ်ပယီၤတၢ်ဘၣ်, တမ့ၢ်သုလဲၤလံၣ်လံန့ၣ်ဟုၣ်လဲၤဘျၣ်ဘၣ်, လၢတၢ်သိၣ်တၢ်သီဖီခိၣ်နီၤ သုမၤသုမူသုဒါလၢပှဲၤနီၤ, ပှၤတပာ်ကဲသုတၢ်သိၣ်တၢ်သီဘၣ်, ပယီၤမၤလံၣ်မၤလီတၢ်နီၤ, ပယီၤမၤဟုၣ်မၤဘျၣ်တၢ်အဃိန့ၣ် ဒ်သိးလၢသုတၢ်သိၣ်တၢ်သီအိၣ်အသိးန့ၣ်နီၤ, ပယီၤတကနၣ်ဘၣ်အဃိန့ၣ်ဒီး ပယီၤဟဲကၠီခိၣ်သူၣ်မ့ၢ်ဧါနီၤ, အဝဲကျိချံပှၤသၣ်သ့ၣ်တဖၣ်လၢတၢ်အီၣ်တၢ်အီအကျါန့ၣ်နီၤ, သုသမံသမိးဒီးသုဒိးန့ၢ်ဘၣ်နီၤ, ဖဲကွ့ကလ့တၢ်လီၢ်န့ၣ်မးနီၤ, သုန့ၢ်ဘၣ်ပယီၤတၢ်ပီးတၢ်လီသ့ၣ်တဖၣ်အံၤန့ၣ် မ့ၢ်ဒၣ်သုဂီၢ်လံနီၤ, သုတဘၣ်က့ၤဟ့ၣ်ပယီၤလ့ၤတက့ၢ်တဂ့ၤနီၤ, သုတဘၣ်က့ၤဟ့ၣ် NCA ခိၣ်နၢ်နီတဂၤတဂ့ၤ, NCA ခိၣ်နၢ်မ့ၢ်ဃ့န့ၢ်သုန့ၣ် မၢဟဲသံကွၢ်လၢ သုးခိၣ်ကျၢၢ်ဖိစီၤဆၣ်ဂ့ၤအအိၣ်အံၤနီၤ, သုးခိၣ်ကျၢၢ်ဖိစီၤဆၣ်ဂ့ၤအအိၣ်အံၤနီၤ, အဝဲန့ၣ်အကစၢ်ဆဲးကျိးယၤလံ, ဘျီညါတဲကျၢၤတၢ်ယၤလီၤနီၤ, အဝဲနီၢ်ကစၢ်ဒၣ်ဝဲန့ၣ် ဘၣ်ဃးလၢ NCA တၢ်လဲၤကျဲန့ၣ် လီဝးတလဲၤလၢၤဘၣ်, ဟးထီၣ်ဝဲလံ ထုးဖးသးဒီး NCA လံနီၤ, ကျဲလၢပိာ်တ့ၢ်ဝဲန့ၣ် သ့ၣ်ညါဝဲဒၣ်လၢ တမ့ၢ်ကျဲမ့ၢ်ကျဲတီဘၣ်, ကျဲတီကျဲလိၤတမ့ၢ်ဘၣ်, မ့ၢ်ဒၣ်ကျဲလၢအအၢအသီနီၤ, မ့ၢ်ဒၣ်ကျဲလၢ န့ၢ်ဂံၢ်န့ၢ်ဘါထဲလၢဒုၣ်ဒါပယီၤအဃိန့ၣ် အဝဲတလဲၤလၢၤဘၣ်, အဝဲဃၣ်က့ၤဒၣ်အခိၣ် ကလဲၤကျဲကလိၤလိၤဘျၢဘျၢလၢအပှၤကလုာ်အဂီၢ်, လၢကီၢ်သူလ့ၤအဂီၢ်, ခဲအံၤန့ၣ် အဝဲဖီၣ်လိာ်သးစု အဝဲဒၣ်ဒီး ခိၣ်နၢ်လၢဆၢထၢၣ်တၢ်မ့ၢ်တၢ်တီသ့ၣ်တဖၣ်လံနီၤ, အဝဲန့ၣ် ယအဲၣ်ဒိးဒုးသ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ်နီၤ, ပှၤအါဂၤဒုးကသ့ၣ်ညါအီၤလီၤ, အပူၤကွံာ်န့ၣ် ယတနၢ်ဟူဘၣ်အမံၤနီတဘျီဘၣ်, ဘၣ်ဆၣ်သနာ်က့ ယစံးဘျုးဘၣ်အီၤဒိၣ်မးနီၤ, သုးခိၣ်ကျၢၢ်ဖိ စီၤဆၣ်ဂ့ၤနီၤ, စီၤဆၣ်ဂ့ၤ လၢနဆဲးကျိးယၤနီၤ, ဒုးသ့ၣ်ညါယၤ ဒီးနတဲပျးယၤနဂ့ၢ်နကျိၤ နတၢ်အိၣ်သးနီၤ, တၢ်ဖံးတၢ်မၤသ့ၣ်တဖၣ်အဃိန့ၣ် ယသးခုဒိၣ်မးနီၤ, ပကဲပှၤကညီဖိနီၤ, ပဘၣ်အဲၣ်လိာ်သးနီၤ, အဝဲန့ၣ်နီၢ်ကီၢ်န့ၣ် တမ့ၢ်နီၢ်ဆိပှၤကညီကလုာ်ဘၣ်နီၤ, ဘၣ်ဆၣ်သနာ်က့န့ၣ် အသးအိၣ်အဲၣ်ပပှၤကလုာ်နီၤ, လၢလီၢ်ခၢၣ်သးကမံးတံာ်နာ်က့ အဝဲမ့ၢ်ပှၤလၢအဘၣ်မူဘၣ်ဒါဖးဒိၣ်တဂၤညါနီၤ, အဃိန့ၣ်ဒီး အဝဲသ့ၣ်ညါဝဲနီၤ, ကျဲလၢ NCA တၢ်လဲၤကျဲတၢ်မၤသကိးဒုၣ်ဒါပယီၤ တမ့ၢ်ကျဲလၢအဂ့ၤအဘၣ်ဘၣ်အဃိန့ၣ်ဒီး အဝဲဃၣ်အခိၣ်သၣ်ဃံလၢကျဲမ့ၢ်တဲကျဲတီနီၤ, ဒီးကလဲၤဝဲဒၣ်လၢကျဲလိၤလိၤ လၢကီၢ်သူလ့ၤ လၢပပှၤကလုာ်ကညီဖိ ကန့ၢ်တၢ်မုာ်တၢ်ခုၣ်နီၤ, ထံသဘျ့ကီၢ်သဘျ့လၢ ကီၢ်ပယီၤဒီတဘ့ၣ်နီၤမးနီၤ, ယအဲၣ်ဒိးတဲအဃိန့ၣ်ဒီး အဝဲဟဲက့ၤဃၣ်ကဒါအခိၣ်ဒီးမၤသကိးဝဲဒၣ် ဒီးလူၤဆဲးကျိးက့ၤယၤခဲနီၤ, ဒီးပမၤသကိးက့ၤတၢ်လံ မ့ၢ်တဲလိၤလိၤနီၤ, အဃိန့ၣ် ယစံးဘျုးအီၤဒိၣ်မး လၢဝဲဒုးသ့ၣ်ညါလိာ်သး ဒီးဟဲဆဲးကျိးယၤနီၤ, ကတိၤဟ့ၣ်ဂံၢ်ဘါလိာ်သး ကတိၤဟ့ၣ်ဂံၢ်ဘါယၤစ့ၢ်ကီးနီၤ, အဃိန့ၣ် တၢ်ဂ့ၢ်တၢ်ကျိၤလၢအဝဲတၢ်တခါအံၤန့ၣ်နီၤ, မၢယတဲဖျါထီၣ်နီၤ, မၢယကိးဖျါထီၣ်စ့ၢ်ကီးလၢအဝဲမံၤလီၤနီၤ, အဃိန့ၣ် သုးမုၢ်ဒိၣ်သ့ၣ်တဖၣ်ခဲလၢာ်နီၤ, လၢသုးရ့ၣ် 18 သုးဒ့ 4 နီၤ, သ့ၣ်တဖၣ်န့ၣ်နီၤ, သုတဘၣ်လိာ်သးဟးဂီၤတဂ့ၤနီၤ, သုတဘၣ်လိာ်သးဆံးတဂ့ၤ သုးခိၣ်သုးနၢ်လၢဆၢထၢၣ်တၢ်မ့ၢ်တၢ်တီန့ၣ် အိၣ်ရၣ်လံနီၤ, ခါဆူညါ ခိၣ်နၢ်လၢမၤသကိးဒၣ် NCA သ့ၣ်တဖၣ်န့ၣ်နီၤ, ကလီၤပှီၢ်က့ၤလီၤ, အဝဲဒၣ်န့ၣ် လၢ ထံၣ်ဝဲဒၣ်လၢကျဲလၢအတဘျၢတလိၤဘၣ်သ့ၣ်တဖၣ်န့ၣ်နီၤ, ခိၣ်နၢ်လၢအဂ့ၤထီၣ်န့ၣ် ကအိၣ်ဒီဒူၣ်ဒံးနီၤ, လၢကဂ့ၤထီၣ်က့ၤမး ကဘှီက့ၤသးအိၣ်ဒီဒူၣ်ဒံး, အဃိန့ၣ် ယအဲၣ်ဒိးတဲလၢသုတဘၣ်သးဟးဂီၤတဂ့ၤနီၤ, ယပှၤကလုာ်ကညီဖိသ့ၣ်တဖၣ်နီၤ, သုးမုၢ်သံၣ်တဘိသ့ၣ်တဖၣ်နီၤ, သ့ၣ်နီၣ် ပပှၤကလုာ်တၢ်ထုကဖၣ် ကအိၣ်ဒီးတၢ်ဃူတၢ်ဖိး ကအိၣ်ဒီးတၢ်ကစီၣ်လၢပှၤကလုာ်ဖီခိၣ် ကတီဒီးပှၤကလုာ်ဒီးထံကီၢ်ဒီးနီၣ်တယၢ်နီၤ, အဃိန့ၣ် ယအဲၣ်ဒိးတဲဒ်န့ၣ်, အခဲအံၤန့ၣ် ပစံးဘျုးဘၣ်ဝဲ သုးခိၣ်စီၤဆၣ်ဂ့ၤဒိၣ်မးနီၤ လၢ နဟဲဆဲးကျိးယၤနီၤ နကတိၤဟ့ၣ်ဂံၢ်ဘါယၤစ့ၢ်ကီးနီၤ. အခဲအံၤန့ၣ်နီၤ အဝဲ ယအဲၣ်ဒိးဒုးသ့ၣ်ညါကဒါ သုးမုၢ်ဒိၣ်သ့ၣ်တဖၣ်လီၤတံၢ်လီၤဆဲးလီၤနီၤ. တၢ်ဂ့ၢ်တၢ်ကျိၤဒ်သိးလၢသုမၤန့ၢ်ဒုၣ်ဒါပယီၤကျိချံန့ၣ်နီၤ လၢသုးက့ဃုန့ၣ်နီၤ သုတဘၣ်က့ၤဟ့ၣ်တဂ့ၤ. အဝဲန့ၣ်နီၤ အဲၣ်ဒိးတဲသုနီၤ သုးခိၣ်သုးနၢ်လၢမၤ NCA သ့ၣ်တဖၣ်န့ၣ်နီၤ မ့ၢ်မၢသုက့ၤဟ့ၣ်က့ၤပယီၤ သၢပျၢၤပှၢ်တၢၢ်န့ၣ်နီၤ သုဆဲးကျိး မၢဟဲသံကွၢ် သုးခိၣ်စီၤဆၣ်ဂ့ၤန့ၣ်နီၤ အဝဲန့ၣ် သုးခိၣ်စီၤဆၣ်ဂ့ၤကတဲသုလီၤနီၤ. အဃိန့ၣ် အဲၣ်ဒိးတဲလၢ သုတဘၣ်သးဟးဂီၤတဂ့ၤနီၤ လိၣ်ဘၣ်သုတဘၣ်က့ၤဟ့ၣ်ပယီၤကျိချံတဂ့ၤ. တၢ်လၢသုန့ၢ်ကျိချံပှၤသၣ်သ့ၣ်တဖၣ်မ့ၢ်ဒၣ်သုတၢ်လံ ကျိချံသ့ၣ်တဖၣ်န့ၣ် သုမ့ၢ်က့ၤဟ့ၣ်ကဒါပယီၤန့ၣ် မ့ၢ်ဒၣ်လၢပယီၤကဟဲက့ၤခးသံသု ကခးသံသုပှၤကလုာ်လီၤ. အဃိန့ၣ် ကျိချံသ့ၣ်တဖၣ်န့ၣ်ခဲန့ၣ် အပှ့ၤအကလံၤန့ၣ်ကါရၤမး အပှ့ၤဒိၣ်ရၤမးနီၤ. အဃိန့ၣ် လၢအပှ့ၤဘၣ်တကျါန့ၣ်အိၣ် ဘၣ်ဆၣ်သနာ်က့နခးန့ၣ် အတပိၢ်ခဲလၢာ်ဘၣ်နီၤ. လၢပှ့ၤဒိၣ်ဒီးနခးအဂ့ၤယလီၤနီၤ တၢ်ပှ့ၤဒိၣ်န့ၣ်တၢ်အဂ့ၤလီၤ အဲၣ်ဒိးတဲနီၤ. အဃိန့ၣ် ဒ်လဲၣ်ဒ်လဲၣ်ဒီး သုကပဲာ်ထံနီၤဖး သုကဲသုးမုၢ်ဒိၣ်သ့ၣ်တဖၣ်နီၤ သုးဖိသ့ၣ်တဖၣ်လၢ သုဟူးသုဂဲၤသုပှၤကလုာ်အဂီၢ်န့ၣ် မၤလၢအဂ့ၤတၢ် ဆၢထၢၣ်တၢ်မ့ၢ်တၢ်တီ ကစၢ်ယွၤကအိၣ်ဒီးသုဒီးသုကမၤနၢၤတၢ်လီၤ အဲၣ်ဒိးတဲနီၤ. ယၤကရဲစိ တဝဲအံၤ တချုးတၢ်မၤစးထီၣ်ဘၣ်ဒီး အဲၣ်ဒိးကတိၤဟ့ၣ်ဂံၢ်ဘါသုးမုၢ်ဒိၣ်သ့ၣ်တဖၣ်ခဲလၢာ်လၢသုဆၢထၢၣ်တၢ်မ့ၢ်တၢ်တီန့ၣ် ဆၢထၢၣ်လၢအဂ့ၤကတၢၢ်နီၤ. ပှၤလၢမၤသကိးတၢ်ဒုၣ်ဒါနီၤ ဘံၣ်ဘံၣ်ဘၢဘၢကဒုကယီၢ်နီၤ မၤတၢ်လၢပှၤကလုာ်အဂီၢ်ကဲးကဲး မၤပယီၤအဂီၢ်ကဲးကဲးတၢ်ကျါန့ၣ် သုကဘၣ်ပလီၢ်သးနီၤ သုရ့ဒီးအီၤန့ၣ်နီၤ သုတဘၣ်နာ်အီၤန့ၢ်ခဲလၢာ်တဂ့ၤနီၤ. ပှၤသ့ၣ်တဖၣ်န့ၣ် ကမ့ၢ်ဒၣ်မဲာ်တဲးလဲးဒံချံလီၤနီၤ. ယတကိးထီၣ်မံၤကိးသၣ်ဘၣ် အိၣ်ဒီဒူၣ်လီၤနီၤ မုၢ်မဆါတနံၤနီၤ. အဃိန့ၣ် သုမ့ၢ်ရ့ဒီးရ့ကွၢ်ရ့ကွၢ် ယအဲၣ်ဒိးတဲတဘၣ်နာ်အီၤခဲလၢာ်တဂ့ၤနီၤ. သုတၢ်ခူသူၣ်မ့ၢ်အိၣ်နာ်က့န့ၣ် တဘၣ်တဲဖျါခဲလၢာ်တဂ့ၤ. ခဲအံၤန့ၣ် ပှၤလၢဖီၣ်တၢ်စုကဝဲၤလၢကလုာ်ဒူၣ်အဂၤကျါမ့ၢ်ဂ့ၤ ကလုာ်ဒူၣ်အဂၤကျါဝဲလဲၣ် ပှၤလၢ အဝဲဒၣ်ပကတဲလဲၣ် ကလုာ်ဒူၣ်ဖီၣ်စုလီၤဖးသ့ၣ်တဖၣ်မ့ၢ်နီၤ လၢပပှၤကညီဖိအကျါန့ၣ် ကိးဒူၣ်ဒဲးန့ၣ် လၢသုဖီၣ်သးစုန့ၢ်သုမၤသကိးတၢ်သ့ၣ်တဖၣ်န့ၣ်နီၤ ပှၤလၢ မၤတၢ်ဒုၣ်ဒါအဂီၢ်နီၤ ကဲးကဲး ဟဲက့ၤမၤပှၤကလုာ်အဂီၢ်ကဲးကဲး တၢ်ကျါန့ၣ် မဲာ်တဲးလဲးဒံချံဒီးသုဘၣ်ပလီၢ်သးဒိၣ်ကတၢၢ်လီၤနီၤ. အဃိန့ၣ် သုတဘၣ်နာ်အီၤလီၤတံၢ်လီၤဆဲးဒီး မၤသကိးတၢ်ဘူးဘူးတံၢ်တံၢ်ခဲလၢာ်ခဲဆ့တဂ့ၤ ယအဲၣ်ဒိးတဲနီၤ. အဃိန့ၣ် ပလီၢ်သုသးခဲလၢာ် အဆူလါစဲးနီၤ ထၢၣ်ပူၤသ့ၣ်တဖၣ်နီၤ အခါအံၤနီၤ ယအိၣ်ဒီးသဒ့လီၤဆီ ဘၣ်ဆၣ်ဝဲဒၣ်လၢ အဝဲတလၢမုၢ်ဂၤလၢနံၤနီၤ အဝဲဒၣ်ယလီၤလီၤသဒ့ ဘၣ်ဆၣ်ဝဲဒၣ်လၢ အဝဲတၢ်မၤဆီနီၤ သုးရ့ၣ် 18 နီၤ သုးဒ့လံၤနီၤ မၤနံၤဝဲဒၣ်ပယီၤသ့ၣ်နါသးချံနီၤ ဘၣ်နီၣ်လဲၣ်နီၤ ပယီၤနီၤ ဂဲၤထီၣ်ဆိကသုးသ့ၣ်နါသးချံနီၤ ကဲဒၣ်ကမျၢၢ်လီၤနီၤ ပယီၤမၢဂဲၤဆိဝဲလၢဆအီဆအီကျါနီၤ တီၣ်ဖျၢၣ်စံးဝဲဒၣ်လၢကွ့ကလ့ဖၢသးနီၤ တီၣ်ဖျၢၣ်နံၤဘၣ်ဝဲဒၣ် အသ့ၣ်နါသးချံလၢပၢၤခိၣ်ကၠိနီၤ အက့ၤဖျီၣ်ထီၣ်ဝဲဒၣ်အခိၣ်ကၠိနီၤ အဝဲ ယလီၤလၢသဒ့နီၤ လၢဘၣ်ထဲးဒၣ်ခ့ NCA ခိၣ်နၢ်လီၤ ဆိ NCA ခိၣ်နၢ်အံၤအီၣ်ကဲနီၤ သုဘၣ်ထဲးဒၣ်ခ့ဒၣ်ပယီၤလီၤအခိၣ်ကၠိနီၤ ခိၣ်နၢ်လၢဂၤစံ လၢအဝဲကဲဒၣ်လၢ ကီၢ်သူလ့ၤဖၢလၢ ဖျၢၣ်လီၤလံၤလီၤနီၤ အဝဲဟဲကိးမံၤလၢဝဲဒၣ် သီခူ စီၤဆၣ်ဂ့ၤနီၤ အဝဲနီၤ အိၣ်ဝဲဒၣ်လၢဖီၣ်စူၤကၢၤ ကဲဝဲဒၣ်လၢဖီၣ်စူၤကံၤနီၤ လီၤသံနီၤ အဲၣ်ဘၣ်ဖျၢၣ်ဖိစီၤဖိနီၤ အမါနီၤကဲဒၣ်ဖျၢၣ်မူစီၤမူလီၤ အခိၣ်ကၠိနီၤ အဝဲနၤဂၢၢ်ဝဲနီၤ အဝဲဆဲးကျိးယၤနီၤ လီၤဝဲဒၣ် အမၢယလီၤပျါဝဲဒၣ်သီဖျၢၣ် လၢအဝဲဒၣ်တၢ်မၤဆီနီၤ သုးရ့ၣ် 18 နီၤ သုးဒ့လံၤလၢကၠိအိၣ်န့ၣ် သုးခိၣ်သုးနၢ် NCA အံၤအီမၢသုလၢထဲးဒၣ်ခ့ဝဲပယီၤ သ့ၣ်နါသးချံလၢသုးဖိန့ၣ်လၢကၠိနီၤ သီခူစီၤဆၣ်ဂ့ၤလီၤဝဲဒၣ်သုလၢဘါလိထဲးဒၣ်ခ့ဝဲဆိ သုလၢဘါထဲးဒၣ်ခ့ပယီၤအံၤ လၢဝဲလၢဝဲလၢဘါထဲးဒၣ်ခ့ပယီၤဝဲဆိနီၤ ဘၣ်နီၣ်လဲၣ် သ့ၣ်နါသးချံလၢသုန့ၣ်လၢကၠိနီၤ မွဲသုဆၢယီၤ လၢမွဲသုလံၤအီကူန့ၣ်ပယီၤဆၢဝဲ လံၤလၢန့ၣ်ပယီၤဆၢဝဲ ခိၣ်ကၠိလၢပယီၤလၢပာ်ကၤသု စံးကါဆဲးဝဲခိၣ်ကၠိနီၤ ပယီၤဂဲၤဆိကသုဝဲနီၤ သ့ၣ်နါသးချံလၢကၠိနီၤ အိၣ်ဒၣ်ပယီၤမ့ၢ်ဂဲၤခးသံသု ပယီၤမ့ၢ်ဂဲၤခးသံ ဟဲကမျၢၢ် ဖျၢၣ်ဖိစီၤဖိလီၤ အခိၣ်ကၠိနီၤ ခါအံၤနီၤ သုသ့ၣ်နံၤ သုမၤနံၤနီၤ မွဲသုဆၢလီၤ သုးခိၣ်သုးနၢ် NCA အံၤထဲးဒၣ် အံၤအီမၢသုထဲးဒၣ်ခ့ပယီၤနီၤ လၢဝဲလၢဘါထဲးဒၣ်ခ့ဝဲဆိနီၤ ဆၢ မ့ၢ်ကိအံၤအီနီၤ အဝဲအခီပညီ အဝဲ if you have any question နီၤ you can ask အဝဲ ဆလၣ် အဝဲသီခူဝဲဒၣ်စီၤဆၣ်ဂ့ၤနီၤ ယမၤလီၤလၢဖျၢၣ်လီၤဝဲဘၣ်လဲၣ် အဒိယၤနီၤ ဖျၢၣ်အံၤအီကၢ်ထံၣ်အါသုနီၤ နသုကဲသီဖျၢၣ်လၢတၢ်မၤဆီဝဲသုးရ့ၣ် 18 နၤယၤနီၤ အဝဲခိၣ်နၢ်အံၤအီကၢ်ထံၣ်သုပီလဲၣ် လီၤပျါသုလၢထဲးဒၣ်ခ့ဝဲ NCA အဝဲသ့ၣ်နါသးချံလၢပယီၤဝဲဆိနီၤ အဝဲနီၤ လီၤပျါ သီခူစီၤဆၣ်ဂ့ၤလၢအဲၣ်ဝဲ သီခူစီၤဆၣ်ဂ့ၤအိၣ်ခဲလၢာ်နီၤ အမၢဆဲးကျိးယၤ ယမၤလီၤပျါသု အခိၣ်ကၠိနီၤ ယဘၣ်သးဒီးသုအထၢၣ်ပူၤသ့ၣ်တဖၣ် အခါနီၤ အခိၣ်နၢ်လၢလံာ်လၢ NCA ဖၢသးကိးနီၢ်နီၢ်နီၤ သံယာ်လီၤသးအီစံနီၤ ဖၢသးမါအီၤ ထဲးလိာ်ကဒီးဖၢသးလၢအဂံၢ်လၢအဘါနီၤ အိၣ်လၢနီၤအဃိ ဟသးမီဒိၣ်မး ဟသးဖှံဒိၣ်မးနီၤ ကးခီကးတၢ်ဘၣ် အဝဲသီခူကျၢၢ်ဖိနီၤ အဝဲစီၤဆၣ်ဂ့ၤဒိၣ်မးလၢဂဲၤဆဲးကျိးယၤနီၤ လီၤပျါယၤဆၢအီသးနီၤ ဒီးခဲယၤခံပျါယၤစံ လၢယချဲးလီၤလၢ news သဒ့သ့နီၤ အခိၣ်ကၠိနီၤ ယဘၣ်သးလီၤပျါထၢၣ်ပူၤဝဲလၢသီဖျၢၣ်သ့ၣ်တဖၣ်နီၤ သးပ့ၤနီၣ်ဂၤဝဲဆိနီၤ ဆၢထၢၣ်အံၤဒိၣ် ခိၣ်နၢ်လၢလၢဂံၢ်ဝါနီၤ လံာ်ဒၣ်လၢပယီၤအိၣ်နီၤ ခိၣ်နၢ်လၢအဂံၢ်နီၤ မုၢ်ဂဲၤထဲးဖိအသးစု ဒီးမုၢ်ဆီထွံၣ်ကဒါသုအိၣ်လၢပၢၤ ယဘၣ်သးလီၤပျါဘ့ၣ်နီၤ သးပ့ၤအါဆိနီၤ ဒီး ဒီပုၢ်ဝဲၢ်သ့ၣ်တဖၣ်နီၤ ယကပာ်ဘၣ်ယထဲအံၤနီၤ တၢ်ကစီၣ်ဒ်န့ၣ် ယကရၤလီၤဘၣ်ယက့ၤထဲအံၤ သုမ့ၢ်တနၢ်ပၢၢ်ဆၢဘၣ်ဆဲးကျိးကယၤနီၤ. အဃိန့ၣ် လီၤဆီဒၣ်တၢ်တၢ်ဂ့ၢ်မိၢ်ပှၢ်န့ၣ် သုးမုၢ်ဒိၣ်လၢသုးက့ 6 သုးရ့ၣ် 18 သုးဒ့ 4 နီၤ သးဟးဂီၤတဂ့ၤ မၤဆူၣ်ဆူၣ်မၤဒူဒူလၢသုပှၤကလုာ်အဂီၢ်လၢ သုမူသုဒါမၤလၢပှဲၤအီၤနီၤ. တၢ်စုကဝဲၤလၢသုဒိးန့ၢ်ဘၣ်သ့ၣ်တဖၣ်န့ၣ် လိၣ်ဘၣ်သုတဘၣ်က့ၤဟ့ၣ်ဒုၣ်ဒါပယီၤတဂ့ၤနီၤ. သုးခိၣ်သုးနၢ်မၤ NCA ကမၢသုသ့ၣ်သ့ၣ်လီၤ. မ့ၢ်မၢသုက့ၤဟ့ၣ်ကဒါန့ၣ် ဝံသးစူၤ တဘၣ်က့ၤဟ့ၣ်တဂ့ၤနီၤ. တၢ်သံကွၢ်မ့ၢ်အိၣ်ထီၣ်န့ၣ် မ့ၢ်ဟဲသံကွၢ်ယၤ ဒီးသံကွၢ်ဝဲဒၣ် သုးခိၣ်စီၤစၢ်ဂ့ၤ အဝဲန့ၣ်အီၤဒ်န့ၣ် ယကတဲကျၢၤအီၤ အဝဲန့ၣ် ဘၣ်မနုၤဃိလဲၣ် ကဲဒၣ်စ့ၢ်ကီး သုးခိၣ်ကျၢၢ်ဖိနီၤ ပှၤဘၣ်မူဘၣ်ဒါလၢလီၢ်ခၢၣ်သး ကမံးတံာ်ဖးဒိၣ်တဂၤစ့ၢ်ကီးလီၤနီၤ. ဒီးဆီၣ်ထွဲအဲၣ်ဘၣ်ပှၤကလုာ်ကညီဖိလီၤနီၤ. ခီဖျိသးလၢလဲၤမၤတ့ၢ်ဝဲဒၣ် NCA သ့ၣ်ညါထွဲဝဲဒၣ် NCA န့ၣ် တမ့ၢ်တၢ်ဂ့ၤတၢ်ဝါလီၤ. NCA န့ၣ် ဟးဂီၤလံနီၤ. ကျဲတဘၣ်တပူၤလၢၤဘၣ်နီၤ. အဃိန့ၣ်ဒီးအဝဲနာ်က့န့ၣ် ဂုာ်ကျဲးစၢးဆၢထၢၣ်လၢကျဲမ့ၢ်ကျဲတီလံနီၤ. ဒီးအလံာ်လဲၢ်လၢထုးထီၣ်ဝဲဒၣ်အိၣ်စ့ၢ်ကီးနီၤ လၢတၢ်ဂ့ၢ်တၢ်ကျိၤဘၣ်ဃးလၢပှၤထုးထီၣ်သုးခိၣ်ဘးဝါဒီးသုးခိၣ်နဒါအလီၢ်လၤန့ၣ်နီၤ. အဝဲန့ၣ်ထုးထီၣ်လံာ်ထုးထီၣ်လဲၢ်ရၤလီၤဝဲအိၣ်လံစ့ၢ် ခဲမဟါကမၣ် ယကဖးပၠးန့ၢ်သုနီၤ. လၢ KPDP န့ၣ် ပှၤပာ်ဖျါအိၣ်လံ မၤစၢ်သနာ်က့ လၢယနီၢ်ကစၢ်တၢ်န့ၣ် ယကဖးဖျါန့ၢ်သုလီၤတံၢ်လီၤဆဲး ခဲမဟါကမၣ် ပထံၣ်လိာ်သး ယွၤဆိၣ်ဂ့ၤသု အဲၣ်သုကိးဂၤဒဲး မ်တၢ်ထံၣ်တၢ်တီအိၣ်ဒီးပပှၤကလုာ်ကညီဖိ ကစၢ်ကမၤလၢပှဲၤန့ၢ်ပတၢ်လိၣ်ဘၣ် ဒီးကလုာ်ဒူၣ်လၢဆၢထၢၣ်တၢ်မ့ၢ်တၢ်တီခဲလၢာ် ကစၢ်ကဆိၣ်ဂ့ၤနီၤ. အိၣ်ဆူၣ်အိၣ်ချ့ တၢ်ဘျုးလီၤ.